စံးဘျုးကစၢ်ယွၤ အဘျုးအဖှိၣ်ကဒီးတဟါနီၤ လၢပကမၤလိသကိးကစၢ်ယွၤအကလုၢ်ကထါ ပတၢ်အိၣ်မူန့ၣ် မ့ၢ်တၢ်မၤလိလီၤ. အဃိသတးန့ၣ် ပကဘၣ်မၤလိလီၤသး ဒ်သိးပကသ့ၣ်ညါတၢ်လၢအဂ့ၤ, တၢ်လၢဘၣ်ယွၤအသး, ဒီးတၢ်လၢအဂ့ၤကတၢၢ်လၢပတၢ်အိၣ်မူပူၤန့ၣ်လီၤ. ဖဲမုၢ်ကီၢ်တနွံန့ၣ် ပမၤလိသကိးကစၢ်ယွၤအကလုၢ်ကထါ သုတိၢ်န့ၢ်ဒံးဧါ, တၢ်ဂ့ၢ်မိၢ်ပှၢ်န့ၣ်မ့ၢ်မနုၤလဲၣ်. စုကဝဲၤလၢခရံာ်အဂီၢ် လၢယွၤအဂီၢ်န့ၣ်လီၤ. ပကမ့ၢ်ဒ်သိးပကမ့ၢ်ကစၢ်ယွၤအစုကဝဲၤန့ၣ် ပကဘၣ်အိၣ်မူဒ်လဲၣ်, ပကဘၣ်မၤသးဒ်လဲၣ်. အဃိသတးန့ၣ် ယဆိကမိၣ်ဒီးသုမ့ၢ်ကွဲးနီၣ်ဒီး သုကတိၢ်န့ၢ်ဘၣ်တၢ်မၤလိ, သုကတိၢ်န့ၢ်လီၤ. အဃိသတးန့ၣ် တၢ်တနံၤဝဲအံၤန့ၣ် တၢ်တပူဒီးယွၤအဂီၢ်ဒ်စ့ဘၣ်. တၢ်ဂ့ၢ်မိၢ်ပှၢ်န့ၣ် မ့ၢ်ဝဲဒၣ် တၢ်လုၢ်မူစီဆှံလၢယွၤအဂီၢ်, တၢ်လုၢ်မူစီဆှံလၢယွၤအဂီၢ်. တၢ်လၢပကဲပှၤခရံာ်ဖိန့ၣ် တၢ်သံကွၢ်အိၣ်ဝဲဒၣ်တထံၣ်ဖးဒိၣ်ကံတထံၣ်နီၤ. သရၣ်, ပကဲပှၤခရံာ်ဖိဒီး သရၣ်သိၣ်လိပှၤတၢ်အိၣ်ဖှိၣ်, သရၣ်စံၣ်တဲၤတဲလီၤတၢ်, တၢ်အိၣ်ဖှိၣ်ခိၣ်နၢ်သိၣ်လိပှၤ, သရၣ်တဂၤတဂၤ ဟ့ၣ်ဂံၢ်ဟ့ၣ်ဘါပှၤလၢပကဘၣ်မၤသကိးကစၢ်ယွၤတၢ်ဖံးတၢ်မၤ, ပကဘၣ်ဟ့ၣ်ဆၢက့ၤကစၢ်ယွၤလၢပတၢ်အိၣ်မူပူၤ. ဒီးပတၢ်အိၣ်မူပူၤပှၤခရံာ်ဖိအံၤ အိၣ်ထဲပကဘၣ်ဟ့ၣ်ကစၢ်ယွၤလီၤဧါ. တၢ်သံကွၢ်အိၣ်ထီၣ်ဝဲ, အိၣ်ထဲပကဘၣ်ဟ့ၣ်ကစၢ်ယွၤလီၤဧါ. ခီပညီပကဘၣ်ဟ့ၣ်ကစၢ်ယွၤတုၤဒၣ်လဲာ်လၢပသံလီၤဧါ. ဒီးတၢ်စံးဆၢန့ၣ်, တၢ်စံးဆၢတထံၣ် တၢ်သံကွၢ်တထံၣ်န့ၣ် မ့ၢ်အိၣ်ဒ်န့ၣ် ခီပညီ နၤန့ၣ် နတပလၢၢ်ဘၣ်ကစၢ်ယွၤတၢ်အဲၣ်တၢ်ကွံ လၢလၢပှဲၤပှဲၤဒံးဘၣ်. နတပလၢၢ်ဘၣ်ကစၢ်ယွၤအတၢ်အုၣ်က့ၤခီၣ်က့ၤလၢလၢပှဲၤပှဲၤဒံးဘၣ်. ဒီးဖဲနသံကွၢ်န့ၣ်, အဃိသတးန့ၣ် လၢတၢ်ဂ့ၢ်မိၢ်ပှၢ်တနံၤညါအံၤန့ၣ် တဘၣ်ဃးဒီး ပကဘၣ်မၤကစၢ်ယွၤတၢ်ဖံးတၢ်မၤနီၤ, ဒ်သိးကဟ့ၣ်ဆၢက့ၤကစၢ်ယွၤဒ်န့ၣ်ဒ်အံၤ, ဘၣ်ဆၣ်နာ်က့န့ၣ် တၢ်ဂ့ၢ်မိၢ်ပှၢ်န့ၣ် ထီန့ၢ်ဝဲန့ၣ် ယီၤန့ၢ်ဝဲန့ၣ်တစဲး ခီပညီန့ၣ် တၢ်လုၢ်မူစီဆှံလၢယွၤအဂီၢ်, ပမ့ၢ်ဆိကမိၣ်ထီၣ်တၢ်လုၢ်မူစီဆှံန့ၣ်, တၢ်လုၢ်မူစီဆှံလၢ ခီပညီ เครื่องบูชาที่มีชีวิต န့ၣ် မ့မ့ၢ်ယိၤတဲဝဲန့ၣ် တၢ်လုၢ်မူလၢအိၣ်ဒီးသးသမူ, တၢ်အိၣ်ဒီးသးသမူတမ့ၢ်တၢ်လုၢ်မူလၢအသံဘၣ်. ပကနီၣ်ထီၣ်တၢ်လုၢ်မူန့ၣ် ပကနီၣ်ထီၣ်ဘၣ်လၢ စီၤအၤဘြၤဟၣ် အဝဲလုၢ်ထီၣ်အဖိလၢကစၢ်ယွၤ, ကၢဃာ်အဖိ, ဒီးကမၤသံလီၤအဖိ အဝဲန့ၣ်န့ၣ် မ့ၢ်တၢ်လုၢ်မူစီဆှံ, မ့ၢ်ဧါလၢပတၢ်ထံၣ်န့ၣ်မ့ၢ် လၢပတၢ်ဆိကမိၣ်န့ၣ်, ဘၣ်သ့ၣ်သ့ၣ်ပကဆိကမိၣ်ဒ်န့ၣ်, ဘၣ်ဆၣ်နာ်က့န့ၣ် ပသရၣ်စီၤပီလူးန့ၣ် အဝဲကွဲမုာ်ဘၣ်ပှၤ, ကွဲမုာ်ဘၣ်ပှၤ ဒီပုၢ်ဝဲၢ်ဧၢ, ဒ်သိးလၢကစၢ်ယွၤအတၢ်အဲၣ်တၢ်ကွံလၢပပလၢၢ်ဘၣ်ပထံၣ်ဘၣ်န့ၣ် ယကွဲမုာ်ဘၣ်သု, လၢသုကဟ့ၣ်လီၤသုတၢ်အိၣ်မူလၢကဲတၢ်လုၢ်မူစီဆှံ, ဘၣ်ဆၣ်နာ်က့န့ၣ် တၢ်လုၢ်မူစီဆှံန့ၣ် တမ့ၢ်တၢ်လုၢ်မူ တမ့ၢ်အခီပညီဒ်သိးလၢယတဲထီၣ်မူကီၢ်ဘၣ်. တၢ်လုၢ်မူစီဆှံလၢကစၢ်ယ့ၣ်ၡူးခရံာ်လိၣ်ဘၣ်ဝဲ ဒီးစီၤပီလူးလိၣ်ဘၣ်ဝဲအဃိန့ၣ် မ့ၢ်တၢ်မၤကစၢ်ယွၤတၢ်ဖံးတၢ်မၤန့ၣ် မ့ၢ်ဘၣ်ဆၣ်နာ်က့န့ၣ် တမ့ၢ်ခဲလၢာ်ဒံးဘၣ်. ဖဲမးသဲအဆၢဒိၣ် 23 အဆၢဖိ 11 န့ၣ် စံးတ့ၢ်ဝဲဒၣ် ပှၤလၢကဲဒိၣ် ကဲတၢ်ခိၣ်န့ၣ် ကဘၣ်မ့ၢ်ပှၤလၢကဲပှၤနီၢ်ဆံး, ကဘၣ်မ့ၢ်ပှၤလၢကဲပှၤနီၢ်ဖုၣ်န့ၣ်လီၤ. အဃိသတးန့ၣ် တၢ်မၤကွၢ်ပှၤလၢကစၢ်ယွၤတၢ်ဖံးတၢ်မၤန့ၣ် တမ့ၢ်လၢပကစံၣ်တဲၤတဲလီၤတၢ်လၢတၢ်မဲာ်ညါ, တမ့ၢ်လၢပကဘၣ်ဟံးန့ၢ်တၢ်စိတၢ်ကမီၤလၢတၢ်မဲာ်ညါဘၣ်ဆၣ်နာ်က့န့ၣ် မ့ၢ်တၢ်မၤခူသူၣ်ထံဆံးဖိ လၢပှၤအါဂၤကွၢ်ဝဲလၢ တအိၣ်ဒီးတၢ်ဃံတၢ်လၤတၢ်စိတၢ်ကမီၤဘၣ်. ဘၣ်ဆၣ်နာ်က့လၢကစၢ်ယွၤအဂီၢ်န့ၣ် တၢ်မၤထံဆံးဖိသ့ၣ်တဖၣ်န့ၣ် မ့ၢ်တၢ်လၢအိၣ်ဒီးတၢ်စိတၢ်ကမီၤဒီးတၢ်ဘျုးတၢ်ဖှိၣ်စ့ၢ်ကီးန့ၣ်လီၤ. အဃိသတးန့ၣ် စီၤပီလူးန့ၣ်ဟ့ၣ်လီၤသးလၢကစၢ်ယွၤတၢ်ဖံးတၢ်မၤ တုၤဒၣ်လဲာ်လၢ တလီကီတၢ်နီတမံၤဘၣ်. ထဲဒၣ်ပှၤကသ့ၣ်ညါကစၢ်ယွၤန့ၣ်ဘၣ်လံ. ကဘၣ်လၢာ်ကျိၣ်လၢာ်စ့ လၢာ်မနုၤမနုၤလဲၣ်န့ၣ် တဘၣ်ယိၣ်ဘၣ်ဘှီဘၣ်. ဘၣ်ဆၣ်နာ်က့န့ၣ် ထဲဒၣ်ပှၤမ့ၢ်သ့ၣ်ညါကစၢ်ယွၤန့ၣ်ဘၣ်လံ. အဃိသတးန့ၣ် အါဘျီ တၢ်သံကွၢ်ဝဲဒၣ် ပမၤကစၢ်ယွၤတၢ်ဖံးတၢ်မၤန့ၣ် အကဲလိာ်သးဒီးတၢ်လၢပဘၣ်လၢာ် ပဘၣ်ဟ့ၣ်လီၤကစၢ်ယွၤ. တၢ်လၢပဒိးန့ၢ်ဘၣ်န့ၣ် ကဲလိာ်သးက့ဧါ. ကီၢ်လာ်တဲဝဲ good value, good value အခီပညီန့ၣ် အဆင်ပြေ အခီပညီန့ၣ် ယတဲပယီၤတဘၣ်ဘၣ်. နာ်က့အခီပညီန့ၣ် ယိၤတဲဝဲ คุ้มค่า က့ဧါ, အကြၢးလိာ်သး တၢ်လၢနဒိးန့ၢ်ဘၣ်ဒီးတၢ်လၢနဟ့ၣ်ကစၢ်ယွၤန့ၣ် အမ့ၢ်ဘၣ်ဘျီန့ၣ် ပမ့ၢ်ဆိကမိၣ်ဒ်န့ၣ်န့ၣ် ပတၢ် mindset န့ၣ်တဘၣ်လၢၤဘၣ် လၢတၢ်မၤကစၢ်ယွၤတၢ်ဖံးတၢ်မၤန့ၣ်. အါဘျီပဘၣ်မၤကစၢ်ယွၤတၢ်ဖံးတၢ်မၤ ပမ့ၢ်ထိၣ်သတြီၤ ခီပညီန့ၣ် လၢတၢ်အိၣ်သးထံကီၢ်တဘ့ၣ်တဘ့ၣ်အဖီခိၣ်တဒ်သိးလိာ်သးဘၣ်. ပဝဲပအိၣ်တၢ်အိၣ်သးလၢထံကီၢ်တဘ့ၣ် အမဲရကၤထံကီၢ်အံၤ တၢ်အိၣ်သးလီၤဆီ ဘၣ်လူၤတၢ်ဆၢကတီၢ် ဘၣ်လူၤတၢ်ခွဲးတၢ်ယာ် ဒ်သိးယဲယအိၣ်လၢယိၤကီၢ် တၢ်အိၣ်သးလီၤဆီ, ပဒီပုၢ်ဝဲၢ်လၢကီၢ်ပယီၤဘၣ်မၤတၢ်သးခုကစီၣ်ဒီး တၢ်အိၣ်သးလီၤဆီ, အဝဲသ့ၣ်ဘၣ်လူၤန့ၢ်တၢ်ဆၢကတီၢ်, ဘၣ်လူၤန့ၢ်တၢ်ခွဲးတၢ်ယာ်အါန့ၢ်ပှၤ, ဘၣ်ဘျီပကဘၣ်လဲၤမၤတၢ်သးခုကစီၣ်န့ၣ် တၢ်သံကွၢ်အိၣ်ဝဲဒၣ် ပကဘၣ်လၢာ်တၢ်ဆၢကတီၢ်, တနီၤနီၤဘၣ်တၢ်သံကွၢ်ဝဲဒၣ် ပကန့ၢ်ဘၣ်လါလဲဆံးအါလဲၣ် ပဟံၣ်ကအိၣ်ဧါကအိၣ်ဒ်လဲၣ်, ကလံၤသီၣ်ဂီၤမၤသးဒ်လီၤ, ပမ့ၢ်ဘၣ် allergy, ပဖိပလံၤကမၤလိတၢ်ဒ်လီၤ, ပဟံၣ်ဖိဃီဖိကအီၣ်ဒ်လီၤ, မတၤလီၤကကွၢ်ဆၢတၢ်သ့ၣ်တဖၣ်န့ၣ် လၢပတၢ်အိၣ်မူပူၤ တၢ်သ့ၣ်တဖၣ်အံၤန့ၣ် လီၣ်ဖျါထီၣ် ပတၢ်ဟ့ၣ်လီၤသးလၢယွၤတၢ်ဖံးတၢ်မၤန့ၣ် တၢ်လၢတပှဲၤထီၣ်ဒံးဘၣ်, တအါထီၣ်ဒံးဘၣ်, ခီပညီအိၣ်ဒီးတၢ်သံကွၢ်ဒံး, အိၣ်ဒီးတၢ်သံကွၢ်ဒံး. အဃိသတးန့ၣ် တၢ်တနံၤညါအံၤန့ၣ် ပမ့ၢ်ဘၣ်လၢာ်တၢ်သ့ၣ်တဖၣ်န့ၣ်န့ၣ် လၢနဂီၢ်န့ၣ် နသူၣ်မံသးမုာ်ဧါ, နမၤကဲဧါ, အခီပညီနမၤကဲဧါ, ဘၣ်ဘျီဘျီန့ၣ် ပဘၣ်လၢာ်တၢ်ဆၢကတီၢ်, ပလဲၤဖံးတၢ်မၤတၢ်ဟဲက့ၤန့ၣ် တၢ်ဘှံးသးဘၣ်ဆၣ်နာ်က့န့ၣ် ပကဘၣ်လဲၤမၤတၢ်လၢ သရိာ်ဘါယွၤဒံး, ဘၣ်လဲၤခွဲပျီသရိာ်ဘါယွၤဒံး, ဘၣ်လဲၤထူပျီ, ဘၣ်လဲၤသိၣ်လိဖိဒံဖိသၣ် Sunday school, ဘၣ်လဲၤဟံးန့ၢ်မူဒါလၢတၢ်ထုကဖၣ်မ့ၢ်ဂ့ၤ, တၢ်ဖံးတၢ်မၤတမံၤဂ့ၤ, အဃိသတးန့ၣ် လၢာ်တၢ်ဆၢကတီၢ်န့ၣ် ပမၤကဲဧါ. ပဘၣ်ဟ့ၣ်လီၤလၢာ်တၢ်ဆၢကတီၢ်တကးဒံးဘၣ် လၢာ်ဒီးကျိၣ်ဒီးစ့ဒံး, ဟဲမၤသကိးတၢ်လံန့ၣ်, ဟဲမၤဖၠါမၤသကိးတၢ်လံ ဘၣ်လၢာ်ဒီးကျိၣ်ဒီးစ့ဒံး ဘၣ်ပှ့ၤအီၣ်စၢၤတၢ်ဒံး, လၢာ်တၢ်ခွဲးတၢ်ယာ်လၢအဂ့ၤ, ဘၣ်ဘျီပမ့ၢ်ဟဲမၤတၢ်ဖဲအံၤ ပမ့ၢ်လဲၤဟးလၢန့ၣ်လဲၤဟးလၢအံၤဒီး ပဖိပလံၤဒီးပန့ၢ်ရ့လိာ်မုာ်လိာ်ဘၣ်ဆၣ်နာ်က့န့ၣ် ပဟဲမၤတၢ်လၢတၢ်အိၣ်ဖှိၣ်ပူၤအဃိသတးန့ၣ် တၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်န့ၣ် လဲၤကပာ်ကူာ်ပာ်, ဘၣ်ဘျီန့ၣ် ပလၢာ်တၢ်ဂံၢ်လၢာ်ဘါ, ပကန့ၢ်မံအိၣ်ဘှံးအိၣ်သါလၢဟံၣ်အီၤန့ၣ် ပဘၣ်ကၢထီၣ်ပခံဒီးဟဲမၤသကိးတၢ် တကးဒံးဘၣ်, ဘၣ်ဘျီဘျီန့ၣ် ပှၤကွၢ်ဆံးကွၢ်တလီပှၤဒံး လၢတၢ်အိၣ်ဖှိၣ်ပူၤ, ပဒီပုၢ်ဝဲၢ်ကွၢ်ဆံးကွၢ်တလီပှၤဒံး, ပတံၤသကိးကွၢ်ဆံးကွၢ်တလီပှၤဒံး, အဃိသတးန့ၣ် ပသူၣ်ဟးဂီၤသးဟးဂီၤန့ၣ် အန့ၣ်အကဲလီၤသး လၢပကဘၣ်ဟ့ၣ်လီၤကစၢ်ယွၤ, ဘၣ်ဘျီန့ၣ် ပတုၤဒၣ်လဲာ်လၢ ပဘၣ်ဟ့ၣ်လီၤပသးသမူ ဒ်သိးကစၢ်ယွၤအခ့အပှၤလၢညါညါ, လၢစီၤပီလူးမ့ၢ်ဂ့ၤ, စီၤယိၤဟၣ်မ့ၢ်ဂ့ၤ, စီၤပ့းတရူးမ့ၢ်ဂ့ၤ, တဂၤဒီးတဂၤန့ၣ် ဒ်သိးပနၢ်ဟူန့ၣ် သံတဂ့ၤနီတဂၤဘၣ်. ဘၣ်ဆၣ်နာ်က့န့ၣ်, ဘၣ်ဆၣ်နာ်က့န့ၣ် တၢ်လုၢ်မူစီဆှံလၢပကမၤလိသကိး လၢပမၤလိသကိးတၢ်တနံၤဝဲအံၤန့ၣ် တမ့ၢ်တၢ်ခီပညီလၢ ပကဘၣ်တူၢ်သံပသးလၢကစၢ်ယ့ၣ်ၡူးခရံာ်ဘၣ်. တၢ်လုၢ်မူစီဆှံလၢစီၤပီလူးဟ့ၣ်ဝဲအခီပညီန့ၣ် မ့ၢ်ဝဲဒၣ် ပှၤလၢအိၣ်မူဒီးကစၢ်ယ့ၣ်ၡူးခရံာ်, တမ့ၢ်ပှၤလၢကသံလၢကစၢ်ယ့ၣ်ၡူးခရံာ်အဂီၢ်ဘၣ်. ဘၣ်ဆၣ်နာ်က့ မ့ၢ်ပှၤလၢတၢ်သံန့ၣ်လဲၤပူၤကွံာ်အီၤလံ, အိၣ်က့ၤလၢအတၢ်အိၣ်မူလၢကအိၣ်မူဃုာ်ဒီးကစၢ်ယ့ၣ်ၡူးခရံာ် အဝဲန့ၣ်န့ၣ် ကစၢ်ယ့ၣ်ၡူးခရံာ်လိၣ်ဘၣ်တၢ်ခါန့ၣ်, တမ့ၢ်လၢလိၣ်ဘၣ်ဝဲလၢ ယဲန့ၣ် ယကမၤကစၢ်ယွၤတၢ်လီၤ, ကွၢ်ဖဲကစၢ်ယွၤ, ယကမၤ ပှၤမ့ၢ်ထီဒါယၤ, ယၤနာ်က့ ပှၤမ့ၢ်တဲအၢတဲဆါယၤန့ၣ် ယကမၤလီၤ, ယကမၤတုၤဒၣ်လၢယသံလီၤ. ကစၢ်ယ့ၣ်ၡူးခရံာ်တလိၣ်ဘၣ်ဒ်န့ၣ်ဘၣ်. တၢ်လၢတၢ်လုၢ်မူစီဆှံန့ၣ် အခီပညီလၢ ယကမၤတၢ်ဒီးကစၢ်ယွၤ ဖဲတၢ်ဘၣ်ယွၤအသး, ဖဲတၢ်ဘၣ်ယွၤအသး. အဃိသတးန့ၣ် ဘၣ်ဘျီပမ့ၢ်မၤတၢ်ထဲဒၣ်ပသးလၢ ဟ့ၣ်လီၤပသးလၢကစၢ်ယွၤတၢ်ဖံးတၢ်မၤန့ၣ်, တၢ်မၤန့ၣ်တမ့ၢ်တၢ်ဘၣ်ယွၤအသးဘၣ်န့ၣ်, ပတၢ်ဖံးတၢ်မၤန့ၣ် တကဲထီၣ်ဘၣ်. ကစၢ်ယွၤကသူအီၤပှၤန့ၣ် တသ့ဘၣ်. အဃိသတးန့ၣ် အလီၤဆီလိာ်သး ပသူဝဲဒၣ်ပတၢ်ဆိကမိၣ်လီၤ. ပဆိကမိၣ်ပမ့ၢ်မၤဒ်အံၤန့ၣ် အဂ့ၤအဂ့ၤ အကြၢးအကြၢးအကြၢး, ဘၣ်ဆၣ်နာ်က့န့ၣ် တမ့ၢ်တၢ်လၢအဘၣ်ယွၤအသးဘၣ်. အဃိသတးန့ၣ် တၢ်လုၢ်မူစီဆှံန့ၣ် အခီပညီမ့ၢ်ဝဲဒၣ် ပကဘၣ်အိၣ်မူဃုာ်ဒီးကစၢ်ယွၤ, တၢ်တထံၣ်န့ၣ် အိၣ်မူဃုာ်ဒီးကစၢ်ယွၤ, အိၣ်မူဃုာ်ဒီးကစၢ်ယွၤ လၢပတၢ်အိၣ်မူပူၤတနံၤဂီၢ်တနံၤဂီၢ်န့ၣ် အိၣ်မူဒီးကစၢ်ယွၤ, လဲၤတၢ်ဒီးကစၢ်ယွၤ, ခီပညီန့ၣ် ပကစၢ်ယွၤမ့ၢ်မၢပမၤဒီးပမၤ, ကစၢ်ယွၤမ့ၢ်တဟ့ၣ်တၢ်ခွဲးတၢ်ယာ်လၢပတမၤဘၣ်ဒီး ပသုတမၤတဂ့ၤ. ကစၢ်ယွၤသးစီဆှံကထီၣ်ဘၣ်ပှၤ, ဒ်သိးပကအိၣ်မူတနံၤဂီၢ်တနံၤဂီၢ် ဃုာ်ဒီးကစၢ်ယွၤ, လဲၤတၢ်ဒီးကစၢ်ယွၤ, သုတမၢကစၢ်ယွၤအိၣ်လၢပလီၢ်ခံတဂ့ၤ, သုတမၢကစၢ်ယွၤလဲၤသဒၣ်ကွံာ်ပှၤတဂ့ၤ, ဘၣ်ဆၣ်န့ၣ် ပကလဲၤတၢ်ဒီးကစၢ်ယွၤ အိၣ်မူဃုာ်ဒီးကစၢ်ယွၤတနံၤအဂီၢ်တနံၤအဂီၢ် လၢတၢ်ဘၣ်ယွၤအသးအဖီခိၣ်. ခံထံၣ်တထံၣ်န့ၣ် တၢ်လုၢ်မူစီဆှံန့ၣ် မ့ၢ်ဝဲဒၣ် ပကမၤတၢ်ဒီးကစၢ်ယွၤ, မၤဃုာ်တၢ်ဒီးကစၢ်ယွၤ, တမ့ၢ်မၤတၢ်လၢပတၢ်ဆိကမိၣ်ဘၣ်. ဒ်န့ၣ်စ့ၢ်ကီး မ့ၢ်သပှၢ်တၢၢ်လၢပမ့ၢ်ယွၤပှၤမၤသကိးတၢ်, ဘၣ်ဆၣ်နာ်က့န့ၣ် ပကဘၣ်မၤတၢ်လၢ ဘၣ်ယွၤအသး, တမ့ၢ်မၤတၢ်လၢဘၣ်ယသးဘၣ်. ပမ့ၢ်မၤကစၢ်ယွၤအတၢ်မၤလၢဘၣ်ယသးန့ၣ် အခီပညီန့ၣ် တၢ်လုၢ်မူစီဆှံတခါအံၤန့ၣ် အခီပညီကမၣ်ဒံး, ဒီးမုၢ်တနံၤတၢ်သံကွၢ်ကအိၣ်ထီၣ်ဝဲ, ပမၤတၢ်ပဟ့ၣ်လီၤသးလၢ ယွၤတၢ်ဖံးတၢ်မၤန့ၣ် အကဲဧါတကဲဧါ, အခီပညီန့ၣ် ကဲဘျုးမ့ၢ်တကဲဘျုးလၢပဂီၢ်လဲၣ်. အဃိသတးန့ၣ် ကဲထီၣ်က့ၤတၢ်ဆိကမိၣ်န့ၣ်လီၤ. အဃိသတးန့ၣ် ခံထံၣ်တထံၣ်န့ၣ် လၢပတဲမုၢ်ကီၢ်န့ၣ် ပကဘၣ်မၤဃုာ်တၢ်ဒီးကစၢ်ယွၤ, ဒီးသၢထံၣ်တထံၣ်န့ၣ် တၢ်လုၢ်မူစီဆှံန့ၣ် မ့ၢ်ဝဲဒၣ် တၢ်မုၢ်လၢ်ဃုာ်ဒီးကစၢ်ယွၤ. တၢ်မုၢ်လၢ်န့ၣ် မုၢ်လၢ်မနုၤလဲၣ်. ဒ်သိးကစၢ်ယ့ၣ်ၡူးခရံာ် တူၢ်သံအသးလၢထူၣ်စုညါအလိၤ, ပကမ့ၢ်ပှၤတဂၤလၢ မုၢ်လၢ်တၢ်သူၣ်မံသးမုာ်, ဖဲဒၣ်ပကဲတၢ်လုၢ်မူစီဆှံလၢကစၢ်ယွၤန့ၣ် ပကဘၣ်မုၢ်လၢ်တၢ်သူၣ်မံသးမုာ်ဃုာ်ဒီးကစၢ်ယွၤ, ကစၢ်ယ့ၣ်ၡူးခရံာ်, ဒီးပကမ့ၢ်ပှၤတဂၤလၢ မုၢ်လၢ်တၢ်အုၣ်က့ၤခီၣ်က့ၤ အဘူးအလဲ ဃုာ်ဒီးကစၢ်ယ့ၣ်ၡူးခရံာ်, တၢ်အုၣ်က့ၤခီၣ်က့ၤအဘူးအလဲ, ကစၢ်ယ့ၣ်ၡူးခရံာ်အုၣ်က့ၤခီၣ်က့ၤပှၤလံ, ကစၢ်ယွၤအုၣ်က့ၤခီၣ်က့ၤပှၤလံ, ပမူပဒါန့ၣ် ပကဘၣ်ဟ့ၣ်ဆၢဂ့ၤကစၢ်ယွၤ, ဘၣ်ဆၣ်နာ်က့န့ၣ် တမ့ၢ်လၢမိၢ်သးဟ့ၣ်ဒ်အံၤဒီးဟ့ၣ်ဒ်အံၤဘၣ်, မိၢ်သးမၤဒ်အံၤဒီးမၤဒ်အံၤဘၣ်, ဘၣ်ဆၣ်နာ်က့န့ၣ် လၢတၢ်ခဲလၢာ်ခဲဆ့န့ၣ် ကဘၣ်မ့ၢ်တၢ်ဘၣ်ယွၤအသးလီၤ. အဃိသတးန့ၣ် ပသုတလဲၤကမၣ်ကျဲတဂ့ၤ, ပသုတလဲၤကမၣ်ကျဲတဂ့ၤ, ပသုတဆိကမိၣ်လၢကယဲၢ်တၢ်လၢ ကစၢ်ယွၤတၢ်ဖံးတၢ်မၤ ကယဲၢ်တၢ်လၢယမၤလၢယွၤအဂီၢ်န့ၣ် မ့ၢ်တၢ်လၢအဂ့ၤခဲလၢာ် မ့ၢ်တၢ်လၢအဘၣ်ခဲလၢာ်ဘၣ်. ဘၣ်ဆၣ်နာ်က့န့ၣ် ပကဘၣ်ကွၢ်ထံက့ၤ တၢ်သ့ၣ်တဖၣ်န့ၣ် မ့ၢ်တၢ်မၤလၢဘၣ်ယွၤသး, တၢ်အိၣ်မူသ့ၣ်တဖၣ်န့ၣ် မ့ၢ်တၢ်အိၣ်မူလၢဘၣ်ယွၤသး, ဒီးတၢ်မုၢ်လၢ်သ့ၣ်တဖၣ်န့ၣ် မ့ၢ်တၢ်မုၢ်လၢ်လၢအဘၣ်ယွၤသး. အဃိသတးန့ၣ် တၢ်သ့ၣ်တဖၣ်န့ၣ် မ့ၢ်ဘၣ်ယွၤသးန့ၣ် မ့ၢ်တၢ်လၢအဂ့ၤလၢပကြၢးကမၤ, ဒီးပသူၣ်တဟးဂီၤသးတဟးဂီၤဘၣ်. ပှၤကတဲဆါပှၤဒ်လဲၣ်ဒ်လဲၣ်နာ်က့န့ၣ် ပသူၣ်တဟးဂီၤသးဟးဂီၤဘၣ်. စီၤပီလူးစံးတ့ၢ်ဝဲဒၣ်, ယၤန့ၣ် ယမၤသးဒ်သိး ယမိၢ်သးမၤသးဒ်သိး ယမိၢ်သးကဲထီၣ်ဒ်သိးကိၣ်လၢဘၣ်တၢ်ဘီကၣ်အီၤ, ဒီးစပံးထံလၢဘၣ်တၢ်နီၤလီၤလၢပှၤအါဂၤအဂီၢ်, ဒ်သိးပှၤအါဂၤကသ့ၣ်ညါက့ၤကစၢ်ယွၤ. အခီပညီန့ၣ် ယဘၣ်တၢ်ဆူးတၢ်ဆါ, ယဘၣ်တၢ်မၤအၢ, ယဘၣ်တၢ်ဒ်လဲၣ်ဒ်လဲၣ်နာ်က့န့ၣ် ယတဆိကမိၣ်, ယတခံး, ယတဒွးထီၣ်တၢ်လုၢ်တၢ်ပှ့ၤနီတမံၤလၢၤဘၣ်. ခီဖျိလၢတၢ်သ့ၣ်တဖၣ်န့ၣ် မ့ၢ်တၢ်ဘၣ်ယွၤသး. ပမ့ၢ်ဆိကမိၣ်လၢတၢ်တခါအံၤ, အလုၢ်အပှ့ၤဒိၣ်တလၢလၢယကဘၣ်ဟ့ၣ်, အလုၢ်အပှ့ၤအါတလၢလၢယကဘၣ်မၤ, မ့ၢ်တၢ်မၤလၢအဃၢတလၢလၢယကဘၣ်ဝံ, မ့ၢ်တၢ်ယီၤလၢအဃၢတလၢလၢယကဘၣ်ဝံ, ယကဘၣ်ယီၤ ယကဘၣ်မၤ, တၢ်တခါန့ၣ်န့ၣ် မ့ၢ်ဒၣ်လၢပမၤဒၣ်ထဲပသးလီၤ. မၤတၢ်မၤလၢထဲပတၢ်ထံၣ်လီၤ. ယွၤတၢ်မၤထဲပတၢ်ထံၣ်လီၤ. အဃိသတးန့ၣ် ပဒုးဖုသ့ၣ်နီၣ်ထီၣ်လိာ်သး, ပဒုးဖုသ့ၣ်နီၣ်ထီၣ်လိာ်သးလီၤ. တမ့ၢ်လၢယတဲလၢတဂ့ၤလၢပကဘၣ်မၤယွၤတၢ်ဘၣ်. ဂ့ၤကတၢၢ်လၢပမၤယွၤတၢ်, ခီဖျိလၢပဟ့ၣ်ဆၢက့ၤကစၢ်ယွၤ, ဟ့ၣ်ဆၢက့ၤကစၢ်ယွၤ. ယဲယမ့ၢ်ဆိကမိၣ်ဒ်န့ၣ်န့ၣ်, ခီပညီန့ၣ် ယမုၢ်လၢ်တၢ်လၢကစၢ်ယွၤ, ယွၤအဘျုးအဖှိၣ်တလီၤဘၣ်ယၤ. ယတဆိကမိၣ်ဘၣ်လၢယကဟဲတုၤလၢကီၢ်အမဲရကၤအံၤ, ယတဆိကမိၣ်နီတဘျီဘၣ်. ယဆိကမိၣ်ဒီး ယကဘၣ်မၤကစၢ်ယွၤတၢ်ဖံးတၢ်မၤ လၢပှၤကစၢၢ်ခိၣ်ကလိကျါ, ဒီးမုၢ်တနံၤဒီးယကဘၣ်သံဖဲန့ၣ်လီၤ. အခီပညီန့ၣ် ယဟးလဲၤလိဘၣ်လၢတၢ်, ယဲန့ၣ်ယ ကျဲပအိၣ်သဝီန့ၣ် ခီပညီပမ့ၢ်လဲၤတၢ်က့ၤတၢ်န့ၣ် ပကဘၣ်လဲၤကပာ်ကွံာ် တၢ်သွၣ်ခိၣ်, ပှၤသွၣ်ခိၣ်န့ၣ် အိၣ်ဖဲကျဲက့ၣ်လိၤန့ၣ်လီၤ. နၤလဲၤဒီးနၤထံၣ် ယၤလဲၤဒီးယၤထံၣ်လီၤ, ထံၣ်ကိးဂၤလီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ်န့ၣ် ယဆိကမိၣ် ပှၤဟဲဆီလီၤပှၤတၢ်သွၣ်ခိၣ်အလီၢ်ဒ်တဘၣ်ဘၣ်တၢ်လီၢ်ဘၣ်ဂၤ ဂ့ၤလဲၤဆီဝဲလၢဟံၣ်ခိၣ် မ့တမ့ၢ်ဟံၣ်ခံ မ့တမ့ၢ် သုတဟဲဆီလီၤလၢဟံၣ်ဘၢၣ်စၢၤဒံးတဂ့ၤ, ဘၣ်တၢ်လီၢ်တၢ်ကျဲဒီးအိၣ်ဂီၤဒီး ဘၣ်ဆၣ်နာ်က့န့ၣ် အကဲထီၣ်က့ၤတၢ်ဒုးဖုသ့ၣ်နီၣ်ထီၣ်သးတခါ, မုၢ်တနံၤဒီး ယကဘၣ်ဟဲအိၣ်ဖဲအံၤလီၤ. ယဆိကမိၣ်ဒီး တၢ်လူၢ်တဘိဒီးပှၤပၢဝဲနီၤ, ပှၤပၢဝဲန့ၣ်ဂၤဂၢၤထီၣ်ဝဲ ဒီးထးဆူၣ်န့ၣ်ဂၢၤထီၣ်ဝဲ, ပဲာ်နီၣ်ဝဲဂၢၤထီၣ်ဂၢၤထီၣ်ဂၢၤထီၣ် ယကွၢ်တၢ်သွၣ်ခိၣ် ယတကဲလီၤ တအါလၢၤဘၣ်. ပှၤမ့ၢ်လဲၤခူၣ်လီၤတၢ်န့ၣ် ပှၤခူၣ်လီၤဘၢလီၤကပှၤလီၢ် ပှၤခူၣ်လီၤဘၢလီၤကပှၤလီၢ်န့ၣ် ခံဂၤသၢဂၤလံ မ့ၢ်ပှၤလၢအဟဲဂၢၤတၢ် ဂုာ်န့ၢ်တၢ်လီၢ်ဒ်န့ၣ်န့ၣ် ဂုာ်န့ၢ်အသွၣ်ခိၣ်လီၢ်ဧါ. ယဆိကမိၣ်ဒ်န့ၣ်မး ယဆိကမိၣ်လၢယသးပူၤလီၤ. ဘၣ်ဆၣ်နာ်က့န့ၣ် ယဆိကမိၣ်ဒီး ယဲဟီယမ့ၢ်သံဒီးမး ပှၤကခူၣ်လီၤယၤဖဲလဲၣ်. ယဆိကမိၣ်တၢ်လီၢ်ဖဲန့ၣ် လီၤအံၣ်လီၤအံၣ်လံ. ဘၣ်ဆၣ်နာ်က့န့ၣ် ယတဲတၢ်ဒီးယမါ ယတဲ ဂ့ၤ ကၠီမ့ၢ်သံန့ၣ် လဲၤခူၣ်လီၤကၠီလၢစ့ၢ်န့ၣ်အီၤ, လၢစ့ၢ်န့ၣ် လၢစ့ၢ်လီၤန့ၣ် လၢ ဒီး မ့ၢ်လဲၤခူၣ်လီၤနၤဖဲန့ၣ်ဒီး ပလဲၤမၤအီၣ်က့ၤစ့ၢ်လၢခံဘူးလၢ အဘူးဝဲ ယတဲ, ယသးဂ့ၤလီၤ ယဒူဘၣ်, နတ့လီၤန့ၢ်အလီၢ်မူမူနီၢ်နီၢ် နသူၣ်ဒီးတၢၢ်ဒီးဖီန့ၣ်ဂ့ၤကတၢၢ်လီၤ. မၤန့ၢ်ယၤဒီးအဲကဒ့ၣ်မူမူနီၢ်နီၢ် မ့တမ့ၢ်န့ၣ် နမ့ၢ်တခူၣ်လီၤယၤဘၣ် ဆူအူအီၣ်ကွံာ်ယၤန့ၣ်, ဘၣ်ဆၣ် နမ့ၢ်ဆိကမိၣ်လၢတၢ်လီၢ်တၢ်ကျဲတယၢလၢယဂီၢ်ဘၣ် နာ်က့နမ့ၢ်ခူၣ်လီၤယၤန့ၣ် လဲၤခူၣ်လီၤယၤလၢန့ၣ်လီၤ. ယမံၤပှၢ်တဲဝဲဒၣ် တၢ်လၢကလဲၤခူၣ်လီၤနၤဖဲန့ၣ် မ့ၢ်လဲၤခူၣ်လီၤနၤဖဲန့ၣ် ပှၤလဲၤတဘူၣ်နီတဂၤလၢၤဘၣ်. တၢ်လၢပှၤခရံာ်ဖိန့ၣ် အလီၤဆီနၤဧၢ, ပှၤခရံာ်ဖိန့ၣ် အဃိသတးန့ၣ် အဝဲ မ့မ့ၢ်ပှိၢ်ကအိၣ်ဒီးပှိၢ် မ့ၢ်ပှိၢ်အတၢ်သွၣ်ခိၣ်န့ၣ် နလဲၤတဘူၣ်ဘၣ်. အိၣ်ဖဲသ့ၣ်ဂံၢ်ဝၣ်ဂံၢ်တၢ်ခဲတိ နလဲၤန့ၣ်အိၣ်ဒီးတၢ်ကံၢ်တိၣ်တၢ်ကံၢ်ညၣ်ဘံသဘံၣ်လီခီသပၢၤဒီဒူၣ်, နလဲၤန့ၣ်နမ့ၢ်ယီၢ်ဘၣ် သဘံၣ်လီခီန့ၣ် နသးတမုာ်နီတဘၣ် ဘၣ်ဒီးပှၤခူၣ်လီၤတၢ်ဖဲအံၤ. အဃိသတးန့ၣ် အဝဲသ့ၣ်န့ၣ် တမၤ ခရံာ်ဂဲၤဆၢထၢၣ်သမူထီၣ်က့ၤလၢတၢ်သွၣ်ခိၣ်ဘၣ်. အဝဲမၤလၢသရိာ်ဘါယွၤအပူၤလီၤ. ခီပညီအံၤရှဲရှဲလီၤ တဘၣ်ပျံၤနၤတဘၣ်ပျံၤယၤတဘၣ်ပျံၤဘၣ်. ပဝဲဟီန့ၣ် ပဘျၢထံ ပဘျၢထံဒ်သိးသိးလီၤ ဘၣ်ဆၣ်နာ်က့ပအိၣ်လၢ TKBC ဘၣ်န့ၣ် ခါဘၣ်လၢ ဘူးထီၣ် Easter Day န့ၣ် ပလဲၤပဲာ်ပျီတၢ်သွၣ်ခိၣ် လဲၤပဲာ်ပျီ ဝံၤဝဲဒီးပမၤဃံမၤလၤထီၣ်က့ၤ ပလဲၤဘူၣ်သကိးဘါသကိးကစၢ်ယွၤဖဲန့ၣ်လီၤ. အဃိသတးန့ၣ်န့ၣ် တၢ်လၢယမိၣ်သးတဲန့ၣ် ကစၢ်ယွၤအဘျုးအဖှိၣ်လၢယဂီၢ်န့ၣ် ယဆိကမိၣ်လၢယကအိၣ်ဖဲန့ၣ် ယကမၤတၢ်ဖဲန့ၣ် ယကသံဖဲန့ၣ် ယဖိယမါဂီၢ်ဒီး ယတဆိကမိၣ်အါဘၣ်. ယဆိကမိၣ်ဒ်ဆိကမိၣ်ဝဲ ဘၣ်ဆၣ်နာ်က့န့ၣ် တၢ်ယဆိကမိၣ်နာ်က့အဘျုးတအိၣ်လၢယဂီၢ်, ဆိကမိၣ်နာ်က့မၤတသ့နီတမံၤဧါ. တၢ်ဖဲလီၤလီၤနကဘၣ်အိၣ်ဖဲန့ၣ် နကဘၣ်မၤဖဲန့ၣ်, မုၢ်တနံၤဒီး ပကိးဝဲ ဟဲတုၤဘၣ်လၢကီၢ်အမဲရကၤက့ၤ, အဃိသတးလၢတၢ်တဆိကမိၣ်ဘၣ်အဖီခိၣ်န့ၣ် စံးဘျုးစံးဖှိၣ်ကစၢ်ယွၤဖးဒိၣ်. ပမ့ၢ်ကွၢ်လၢပလါလဲမ့ၢ်ဂ့ၤ ပတၢ်ဖံးတၢ်မၤ, ပှၤမ့ၢ်ဟဲဘၣ်လၢအမဲရကၤန့ၣ် ကဘၣ်ကဲသရၣ်ဒိၣ်သမါထီလီၤ. ပှၤဟဲဘၣ်န့ၣ် ဒ်ပှၤမၢတၢ်မၢဖိဒ်သိးယၤန့ၣ် ကီၣ်ကါတဂ့ၤ မတၤတဂၤတကွဲမုာ်ပှၤဘၣ်. ပကျိၣ်ဖိစ့ဖိလၢပကဟဲအီၤတအိၣ်ဘၣ်, ဟဲအီၤတတုၤဘၣ်, တဲကီၤလၤတဘၣ်ဘၣ်. ခါအံၤဝံၤဒီး ကစၢ်ယူၤတဂၤ, ကစၢ်လဲၤတဂၤ, ကစၢ်ဟဲတဂၤလီၤ. မ့ၢ်ဘၣ်ကွဲတကွဲသ့ၣ်ညါဘၣ်ဟဲ. ဒီးဖဲဟဲန့ၣ် အဃိသတးန့ၣ်န့ၣ် တၢ်အိၣ်ဖှိၣ်တဖုဖုလၢတူၢ်လိာ်ယၤန့ၣ် ယသးခု, ဒီးယမ့ၢ်ဟဲန့ၣ် ယမိၣ်သးလဲၤဟးအိၣ်အီၤ, လဲၤဒီး အတကွဲလၢယၤလဲၤနီတပူၤဘၣ်န့ၣ် ဘၣ်နီတမံၤဘၣ်. ယမ့ၢ်လဲၤမံဘၣ်လၢ တၢ်အိၣ်ဖှိၣ်ဖိဒီး ယမ့ၢ်ထံၣ်ဘၣ်က့ၤတၢ်အိၣ်ဖှိၣ်ဖိ ယမ့ၢ် နတိၢ်ယၤန့ၣ်န့ၣ် သူၣ်ဝံၣ်သးဆၢဒိၣ်ဒိၣ်ဆံးဆံးန့ၣ် ယသးမုာ်လံ. အဝဲယသးမုာ်လံ. သုတဘၣ်ကွဲယၤဘၣ်, နကလဲၤလၢန့ၣ် နမိၣ်သးလဲၤလၢအယၤန့ၣ် ယကဲပှၤကညီတဂၤလၢ ယအါနးပှၤကညီ. အခီပညီန့ၣ် ယလဲၤလၢ Minnesota န့ၣ် ယဖိဒိၣ်န့ၣ် ကးယၤကိးမုၢ်နံၤလီၤ. ပတံၢ်လဲၤလၢန့ၣ်ဧါ, တံၢ်လဲၤလၢအံၤဧါ. အဃိဒီး ယဆိကမိၣ်က့ၤဒီး ယကတဲဆၢအီၤလၢတလဲၤဘၣ် တလဲၤဘၣ် တလဲၤဘၣ်. အကးယၤကိးမုၢ်နံၤ ယတဲဆၢအီၤလၢတလဲၤဘၣ်. ဘၣ်ဘျီ ယကဲတၢ်ကဲထီၣ်က့ၤတၢ်ကီၢ်သး, ယတဲကွၢ်နကလဲၤကယၤလီၤ. တၢ်နံၤဝဲနမ့ၢ်လဲၤဒီးလဲၤ လဲၤကယၤ. အဝဲဒၣ်ဟးကယၤ ကယၤ, နအီၣ်ကီလါတၢ်အီၣ်တဘဲဧါ, နအီၣ်ကီလါတၢ်အီၣ်တဘဲဧါ, ယတဲတအီၣ်တဘဲဘၣ်, ယအီၣ်တဘဲဘၣ်အဟီ, တနံၤနံၤန့ၣ် တထံၣ်ဖိန့ၣ် ကးလီၤ နအီၣ်ကီလါတၢ်အီၣ်တဘဲဧါ, ဒီးပတဲနၤပအီၣ်တဘဲဘၣ်အဟီဧါ, ပအီၣ်တဘဲဘၣ်, အဝဲန့ၣ် မုၢ်ဆ့ၣ်ထီၣ်န့ၣ် ကးတၢ်လံ, ပှၤတဂၤဒီး အဝဲကန့ၣ် တယၤနပှ့ၤကွၢ်သၢ နပှ့ၤကွၢ်သၢ, ယတဲအီၤနပှ့ၤကွၢ်သၢ, အဝဲဟဲက့ၤကၠီၣ်ဝဲ, ဟဲက့ၤကၠီၣ်ဝဲန့ၣ် hamburger ဒီးပအံ ဒီးထီညၣ်ကးတ့ၢ်န့ၣ်မး, ဝံၤဘျီန့ၣ် အါ ယအီၣ်ကွၢ်နၤဧၢ, ဘျီန့ၣ်ယအီၣ်လီၤ, ယအီၣ်လီၤ ယအါနၢ်အီၤ, အဝဲန့ၣ် ကးယၤအါဘျီလံ အဃိသတးန့ၣ် ယဘၣ်အီၣ်လီၤ ယတအီၣ်ဘၣ်ဒုးတသ့လၢၤဘၣ်, ကီၢ်သူၣ်ကီၢ်သးက့ၤဒီး အဃိသတးန့ၣ် ဘၣ်ဘျီန့ၣ် ဝံသးစူၤလီၤ ဒီပုၢ်ဝဲၢ်ဘၣ်ဘျီဘျီဒီး ယလဲၤမံလၢပှၤ ပဒီပုၢ်ဝဲၢ်တနီၤနီၤဒီး မံလၢကၠီစိဒီးမ့ၢ်ဂ့ၤန့ၣ် အဝဲမ့ၢ်ကးယၤန့ၣ်န့ၣ် ယတတဲဆၢဘၣ်, ယမိၣ်သးအီၣ်မလဲၣ် ယမိၣ်သးလဲၤဖဲလဲၣ် ယတတဲဆၢဘၣ်, တမ့ၢ်လၢယတမိၣ်သးလဲၤဘၣ်, ဘၣ်ဆၣ်နာ်က့န့ၣ် သုတဘၣ်ကိၢ်တၢ်လၢယဂီၢ်တဂ့ၤ, သုတဘၣ်ကိၢ်တၢ်လၢယဂီၢ်တဂ့ၤ, ထဲယဟဲထံၣ်ဘၣ်သု ယဟဲရ့လိာ်မုာ်လိာ်ဘၣ်သုန့ၣ် လၢယဂီၢ်န့ၣ် ကဲဘျုးကဲဖှိၣ်ဖးဒိၣ်လံလၢယဂီၢ်, အဃိသတးန့ၣ်န့ၣ် ယမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ယတအ့ၣ်ဂံၢ်အ့ၣ်ထုးအါဘၣ်, ယတအ့ၣ်ဂံၢ်အ့ၣ်ထုးအါဘၣ်, ခီဖျိယသ့ၣ်ညါလံ တၢ်အ့ၣ်ဂံၢ်အ့ၣ်ထုးန့ၣ် မ့ၢ်စ့ၢ်ကီး တၢ်မၤတံာ်တာ်ကစၢ်ယွၤအတၢ်ဆိၣ်ဂ့ၤအကျဲ, တၢ်မၤတံာ်တာ်ကစၢ်ယွၤအတၢ်ဆိၣ်ဂ့ၤအကျဲ, အဃိသတးန့ၣ် ယကကွၢ်ကဒါက့ၤယတၢ်အိၣ်မူ, ဒီးယမိၣ်သးမၢပဒီပုၢ်ဝဲၢ်ကိးဂၤဒဲးကွၢ်ကဒါက့ၤပတၢ်အိၣ်မူက့ၤ, ပအိၣ်မူမုၢ်မဆါတနံၤန့ၣ် ပအိၣ်မူဃုာ်ဒီးကစၢ်ယွၤ, ကစၢ်ယွၤအိၣ်မူဒီးပှၤ ပလဲၤဒီးကစၢ်ယွၤ မ့မ့ၢ်ပပာ်ကစၢ်ယွၤလၢတၢ်ဖီခိၣ်ဒီးပလဲၤတၢ်လၢကစၢ်ယွၤအကဒုဖီလာ်တဂၤတဂၤလဲၣ်, တၢ်ခါန့ၣ်တဘၣ်ဘၣ်, တၢ်ခါန့ၣ်တဘၣ်ဘၣ်, တမ့ၢ်တၢ်ဘၣ်ယွၤအသးဘၣ်. ကစၢ်ယွၤမိၣ်သးမၢပလဲၤဃုာ်တၢ်ဒီးအီၤ, လဲၤတၢ်တဘျီဃီဒီးအီၤ, ခံထံၣ်တထံၣ်န့ၣ် မၤတၢ်မၤဃုာ်ဒီးကစၢ်ယွၤ, တမ့ၢ်မၤတၢ်ထဲဒၣ်ပမိၣ်သးမၤလၢယွၤအဂီၢ်ဘၣ်. တၢ်လၢကစၢ်ယွၤလိၣ်ဘၣ်န့ၣ် ပကမၤဃုာ်တၢ်ဒီးအီၤ, တမ့ၢ်မၤတၢ်လၢပမိၣ်သးမၤဟ့ၣ်ကစၢ်ယွၤဘၣ်. အဃိသတးန့ၣ် ဂ့ၤလံ, ဒ်သိးပှၤကးယၤ, ပှၤကးယၤလၢနလိၣ်ဘၣ် နအီၣ်ဘဲဧါ နမၤဘဲဧါ, ယဖိဒိၣ်န့ၣ် အဝဲန့ၣ် မိၣ်သးမၢယအီၣ်ဘဲ, ယဲဟီန့ၣ် ယအီၣ်တဘဲဘၣ်. တၢ်မိၣ်သးတဲဒ်အံၤ, တၢ်တဘၣ်ယသးဘၣ်, တၢ်ဘၣ်နသး, နာ်က့န့ၣ် အဝဲန့ၣ်မိၣ်သးမၢတၢ်တခါန့ၣ်ဘၣ်အသးက့ၤ တၢ်တခါန့ၣ်မ့ၢ်တၢ်ကီ, မ့ၢ်တၢ်ကီဒိၣ်မး. အဃိသတးန့ၣ်န့ၣ် တၢ်လၢပကမၤတၢ်တမံၤမံၤဒီး တၢ်တဘၣ်ယွၤအသး, ဘၣ်ဆၣ်လၢပမိၣ်သးမၢကစၢ်ယွၤထံၣ်ဃုာ်ဒီးပှၤ, ထံၣ်ဃုာ်ဒီးပှၤ, ထံၣ်ဃုာ်ဒီးပှၤ, တုၤတၢ်ခါန့ၣ်တကဲထီၣ်ဘၣ်ဘီန့ၣ် ကဲထီၣ်က့ၤတၢ်ကမၢကမၣ်လၢပလိၣ်, တၢ်ဆိကမိၣ်လၢပခိၣ် အံၤ ယမၤတၢ်ခါအံၤ ဘၣ်ဒီးတဂ့ၤဘၣ်ဟီဧါ. အဃိသတးန့ၣ် ပမ့ၢ်မၤလၢတၢ်ဘၣ်ယွၤအသးအဖီခိၣ်န့ၣ် ပကအိၣ်ဒီးတၢ်သူၣ်မံသးမုာ်လီၤ. ဒီးလၢခံကတၢၢ်န့ၣ် ပကမုၢ်လၢ်တၢ်ဃုာ်ဒီးကစၢ်ယွၤ, ပကမုၢ်လၢ်တၢ်ဃုာ်ဒီးကစၢ်ယွၤ. အဃိသတးန့ၣ်န့ၣ် တၢ်ဟ့ၣ်ဆၢက့ၤန့ၣ် မ့ၢ်ဝဲဒၣ်တၢ်သူၣ်မံသးမုာ်လၢယွၤဟ့ၣ်ဆၢပှၤ, တၢ်သူၣ်မံသးမုာ်လၢပအိၣ်မူလၢဟီၣ်ခိၣ်ချၢဝဲအံၤ, ပကအိၣ်မူဒ်သိးမုာ်မုာ် လံာ်စီဆှံတဲဝဲဒၣ် ပဒိးန့ၢ်ဘၣ်တၢ်ခဲလၢာ်ခဲဆ့ ပသး ပမ့ၢ်တအိၣ်မူလၢၤဘၣ်န့ၣ် ကကဲဘျုးကဲဖှိၣ်မနုၤလဲၣ်, အဘျုးကအိၣ်မနုၤလဲၣ်. အဃိသတးန့ၣ် ပအိၣ် ပဒိးန့ၢ်ဘၣ်အါမ့ၢ်ဂ့ၤ စှၤမ့ၢ်ဂ့ၤ, ပသူၣ်မ့မံသးမ့မုာ်လၢယွၤအပူၤဘၣ်လံ. အဝဲန့ၣ်မ့ၢ်တၢ်လၢထီၣ်ပှဲၤထီၣ်လံ. ဒီးပအိၣ်မူလၢဟီၣ်ခိၣ်ချၢအံၤ ပှၤကဆီၣ်တံၢ်မၤနၢၤပှၤ ပှၤကမၤအၢပှၤဒ်လဲၣ်ဒ်လဲၣ်, ပမ့ၢ်သ့ၣ်ညါလၢပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလၢမူခိၣ်ဘီမုၢ်လံ, ပသူၣ်မံသးမုာ်လံ, လၢထီၣ်ပှဲၤထီၣ်လံ. အဃိသတးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဟါညါအံၤ တၢ်လုၢ်မူစီဆှံလၢယွၤအဂီၢ်န့ၣ် တမ့ၢ်မၤကစၢ်ယွၤတၢ်မၤထဲဒၣ်တမျိုးဘၣ်, ဘၣ်ဆၣ်နာ်က့န့ၣ် ကမၤကစၢ်ယွၤတၢ်မၤလၢတၢ်ဘၣ်ယွၤအသးစ့ၢ်ကီးန့ၣ်လီၤ. အန့ၣ်ပကိးဝဲဒၣ်တၢ်လုၢ်မူစီဆှံလၢယွၤအဂီၢ်, တမ့ၢ်တၢ်လုၢ်မူစီဆှံလၢယဂီၢ်ဘၣ်. နၢ်ပၢၢ်နီၤ. အဃိသတးန့ၣ် ကစၢ်ယွၤကဒုးနၢ်ပၢၢ်ပှၤအါထီၣ်, ပကသ့ၣ်ညါအါထီၣ်, ပကမၤလိသကိးအါထီၣ်, ခါဆူညါ သုတသူၣ်လီၤဘှံးသးလီၤဘှံးလၢယွၤအတၢ်ဖံးတၢ်မၤတဂ့ၤ. ဘၣ်ဘျီဘျီတၢ်ဘၣ်ယွၤအသးန့ၣ် တဘၣ်ပသးဘၣ်. ယသ့ၣ်ညါ ဘၣ်ဆၣ်နာ်က့န့ၣ် နာ်လၢယၤအံၤ ပမ့ၢ်မၤဒ်သိးတၢ်ဘၣ်ယွၤအသးန့ၣ် ကကဲထီၣ်က့ၤတၢ်ဘၣ်ပသးန့ၣ်လီၤ. ဘၣ်ဆၣ်နာ်က့န့ၣ် ပမ့ၢ်မၢကစၢ်ယွၤမၤဒ်သိးလၢတၢ်ဘၣ်ပသးန့ၣ် ဘၣ်တဘၣ်မုၢ်တနံၤန့ၣ် တကဲထီၣ်က့ၤ တၢ်ဘၣ်ပှၤသးကိးဂၤဒဲးဘၣ်. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤလီၤ.